ကစၢ်ယွၤလၢပာ်မူပှၤ, ဒီးပစံးဘျုး ပှၤဘၣ်မူဘၣ်ဒါသ့ၣ်တဖၣ်လၢအဲၣ်ပှၤဒီးဟ့ၣ်ခွဲးဟ့ၣ်ယာ်ပှၤ, ဒီးပစံးဘျုးယွၤပှၤဂီၢ်မုၢ်လၢအအဲၣ်ကစၢ်ယွၤ, ဒီးဘူၣ်သကိးဘါသကိးတၢ်ကိးဂၤဒဲး, ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီးဟါလၢအဂ့ၤကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤ ကစၢ်ယွၤအတၢ်တ့လီၤပဝဲသ့ၣ်ပှၤဟီၣ်ခိၣ်ဖိကိးဂၤဒဲးအတၢ်တိာ်, ပမ့ၢ်ကွၢ်ဆိကမိၣ်က့ၤလၢလံာ်စီဆှံဒီတဘ့ၣ်န့ၣ် ပထံၣ်ဘၣ်ဝဲဒၣ် တၢတမံၤန့ၣ် ဒ်သိးပကကဲထီၣ်အဒူၣ်ဖိထၢဖိ, အဝဲန့ၣ်တၢတမံၤ, မ့မ့ၢ်ခံမံၤတမံၤန့ၣ် ပကဘူၣ်ထီၣ်ဘါထီၣ်အီၤဒ်တၢ်အဘၣ် လၢခရံာ်ဖိအတၢ်စူၢ်တၢ်နာ်ယဲၢ်ထံၣ်အကတၢၢ်တထံၣ်န့ၣ် ပဘူၣ်ထီၣ်ဘါထီၣ်သဘျ့, ပဘူၣ်ထီၣ်ဘါဒ်ပအဲၣ်ဒိးဘူၣ်ထီၣ်ဘါထီၣ်သ့ဝဲလီၤ. ဒီးသၢမံၤတမံၤန့ၣ် ပကလီၤဂာ်ထီၣ်ဒီးခရံာ်, ပကလီၤဂာ်ဒီးခရံာ်, အဝဲန့ၣ်မ့ၢ်ကစၢ်ယွၤအတၢ်တိာ်လီၤ. ဒီးလွံၢ်မံၤတမံၤန့ၣ် ပမၤတၢ်မနုၤမနုၤ ပကဘၣ်ပာ်အီၤဒ်သိးပမၤကစၢ်ယွၤအတၢ်မၤ, ဒီးအကတၢၢ်တမံၤန့ၣ် ပအိၣ်ဖဲလဲၣ်ဖဲလဲၣ်ဂ့ၤ တၢ်ဆၢကတီၢ်အိၣ်ဒီးပှၤဒ်လဲၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢစိာ်ဆှၢ သးသမူလီၤမၢ်သ့ၣ်တဖၣ်ဆူခရံာ်အခီၣ်ထံးန့ၣ်. တမ့ၢ်ပဆှၢအီၤဆူသရၣ်သမါအအိၣ်ဘၣ်, တမ့ၢ်ပဆှၢအီၤဆူတၢ်ဘါယွၤကၠိဘၣ်, မ့ၢ်ပဆှၢအီၤဆူခရံာ်အအိၣ်နီၢ်နီၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကစၢ်ယွၤအတၢ်တိာ်လၢ ကယဲၢ်မ့ၢ်ပှၤဟီၣ်ခိၣ်ဖိလၢအတ့လီၤဝဲသ့ၣ်တဖၣ်အဂီၢ်လီၤ. အဃိတနံၤညါအံၤ လၢအတ့လီၤ လၢအတၢ်တိာ်ယဲၢ်ထံၣ်အကျါန့ၣ် တထံၣ်လၢအမ့ၢ်ဝဲဒၣ် ပလီၤဂာ်ဒီးခရံာ်, ပကလီၤဂာ်ထီၣ်ဒီးခရံာ်အကျါန့ၣ် အိၣ်စ့ၢ်ကီးဝဲအါထံၣ်အကျါန့ၣ် တနံၤညါအံၤ ပကမၤလိတထံၣ်ဖိလၢ တၢ်ဂ့ၢ်အခိၣ်တီ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဒုးလီၤဂာ်ပှၤဒီးခရံာ်. လၢပကလီၤဂာ်ထီၣ်ဒီးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်တိာ်အိၣ်ဘၣ်စၢၤလီၤ. ဘၣ်ဆၣ်သနာ်က့ဒီး တၢ်ဂ့ၢ်အိၣ်ဝဲဒၣ်လၢအဖီလာ်ဝဲန့ၣ် အါမံၤစ့ၢ်ကီး, အါမံၤအကျါတမံၤန့ၣ် တၢ်ကွၢ်ဆၢၣ်မဲာ်လၢပကွၢ်ဆၢၣ်မဲာ်အီၤန့ၣ်. ဘၣ်မနုၤအဃိလဲၣ်န့ၣ် လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးပကဲထီၣ်အဒူၣ်ဖိထၢဖိဝံၤအလီၢ်ခံန့ၣ် တၢ်စံၣ်ညီၣ်တဘၣ်ပှၤဘၣ်, အိၣ်ဒၣ်တၢ်လ့ပစီဘၣ်ပှၤလီၤ. တဘၣ်ဆိကမိၣ်လၢတၢ်စံၣ်ညီၣ်တဂ့ၤ, အဝဲန့ၣ် တၢ်စံၣ်ညီၣ်န့ၣ်တအိၣ်ဒီးပှၤလၢၤဘၣ်, မ့ၢ်လၢပမ့ၢ်ကစၢ်ယွၤအဖိအဃိန့ၣ်. တၢ်စံၣ်ညီၣ်န့ၣ် ယိၤဟၣ် 3:18 န့ၣ် တဲဒၣ်ဝဲ ပှၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. အဃိနမ့ၢ်ဆိကမိၣ်လီၤသးလၢနဘၣ်တၢ်စံၣ်ညီၣ်ဒီး နကဘၣ်သ့ၣ်ညါလီၤသးလၢနမ့ၢ်ဒၣ်ပှၤလၢ အတစူၢ်တနာ်တၢ်ဒံးဘၣ်လီၤ. တၢ်သိၣ်ဃီၣ်အိၣ်ဝဲ ဒီးတၢ်လ့ပစီအိၣ်ဝဲ, တၢ်စံၣ်ညီၣ်တအိၣ်ဘၣ်. ဖိလၢအနာ်မ့ၢ်က့ၤဒီး တၢ်သိၣ်ဃီၣ်ကအိၣ်, တၢ်သိၣ်ဃီၣ်ဒီးတၢ်စံၣ်ညီၣ်တဒ်သိးဘၣ်နီၤ. တၢ်သိၣ်ဃီၣ်န့ၣ် ထုးထီထီၣ်ပှၤ ကွဲမုာ်ပှၤ, တၢ်စံၣ်ညီၣ်န့ၣ် အဝဲန့ၣ်တၢ်လၢတၢ်စံၣ်ညီၣ်ဝဲန့ၣ် တကွၢ်နမဲာ်လၢၤဘၣ်, မၤနၢ်ဆါဒိၣ်မးလီၤ. အဃိတနံၤညါအံၤ တၢ်လၢအအိၣ်ဒီးပှၤလၢပဘၣ်ကွၢ်ဆၢၣ်မဲာ်န့ၣ် မ့ၢ်ဒၣ်ဝဲဒၣ်ဒ်သိးပကလီၤဂာ်ထီၣ်ဒီးကစၢ်ခရံာ်အဂီၢ်, အဝဲအံၤစ့ၢ်ကီး မ့ၢ်ဝဲဒၣ်ကစၢ်ယွၤအတၢ်တိာ်. အဃိန့ၣ် ပှၤပၢၤလီၢ်ဆ့ၣ်နီၤဖးဝဲဒၣ်လၢ ရိမ့ၤအဆၢဒိၣ် 8 အဆၢဖိ 29 န့ၣ် တဲဝဲဒၣ်, အဂ့ၢ်ဒ်အံၤ, ပှၤလၢအသ့ၣ်ညါပာ်ဝဲတဖၣ်န့ၣ် စံၣ်ညီၣ်ပာ်စ့ၢ်ကီးဝဲ လၢအကလီၤဂာ်ဒီးအဖိခွါအက့ၢ်အဂီၢ်. အဝဲအံၤန့ၣ် တိာ်ပာ်ဝဲဝံၤလံ. မ့ၢ်လၢတိာ်ပာ်ဝဲဝံၤလံအဃိန့ၣ် ပဃ့ၢ်ပူၤဖျဲးပသးတသ့လၢၤဘၣ်. တုၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၤ ပမ့ၢ်တအဲၣ်ဒိးလီၤဂာ်ဒီးကစၢ်ခရံာ်နာ်က့န့ၣ် အဝဲကမၤဝဲလီၤ. ဘၣ်မနုၤန့ၣ် အတၢ်တိာ် တၢ်လၢပနဃ့ၢ်ထဲလဲၣ်ထဲလဲၣ်, စီၤယိၤနါဃ့ၢ်နာ်က့ ဘၣ်ဃ့ၢ်ဃ့ၢ်ဃ့ၢ်လၢခံ ဘၣ်ဟဲက့ၤမၤဝဲလီၤ. တၢ်လၢပှဲၤ ပဃ့ၢ်ထူၣ်ဖျဲးအီၤတပူၤဘၣ်မ့ၢ်နီၤ. အဃိဒီးတနံၤညါအံၤစ့ၢ်ကီး အခီပညီ တၢ်ကွၢ်ဆၢၣ်မဲာ်လၢပကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ဒ်သိး အဝဲစံၣ်ညီၣ်ပာ်ဝဲလၢပကလီၤဂာ်ဒီးခရံာ်, အဝဲအံၤန့ၣ်လၢခရံာ်လၢအအိၣ်လၢပပူၤဘၣ်ကထံၣ်အီၤဒီးကဖျါထီၣ်ဝဲအဂီၢ်လီၤမ့ၢ်နီၤ. အဃိဒီး ပမ့ၢ်ဘၣ်အိၣ်ဒီးတၢ်ကွၢ်ဆၢၣ်မဲာ်တခါခါန့ၣ် သးဟးဂီၤတဂ့ၤ, ပကသ့ၣ်ညါလီၤပသးတဘျီဃီလၢ တၢ်စံၣ်ညီၣ်တအိၣ်ဒီးပှၤဘၣ်. မ်ကမ့ၢ်တၢ်သိၣ်ဃီၣ်ဧါ, မ့တမ့ၢ်လၢခရံာ်အလၤကပီၤကအိၣ်ဖျါအဂီၢ်လီၤ. ပက့ၤဆိကမိၣ်ဖိအနံၤလီၤနီၤ. ဒီးတၢ်လၢအဒိၣ်အါလၢပကဘၣ်ဆိကမိၣ်အီၤတခါန့ၣ် ဖဲတၢ်ကွၢ်ဆၢၣ်မဲာ်ဘၣ်ပှၤအခါန့ၣ် လၢအလီၢ်ခံန့ၣ် ပှၤကထံၣ်ကစၢ်ခရံာ်အဂီၢ်လီၤန့ၣ်နီၤ. တၢ်ဆိကမိၣ်ဝဲန့ၣ် ပကဘၣ်ပာ်အီၤ, ဒီးတၢ်ဆိကမိၣ်ဝဲန့ၣ် ပကဘၣ်သ့ၣ်ညါအီၤ, ခီဖျိလၢရိမ့ၤအဆၢဒိၣ် 8:29 တဲဘၣ်ပှၤအဃိမ့ၢ်နီၤ. ကစၢ်ယွၤအကလုၢ်ကထါန့ၣ်မ့ၢ်ဒၣ်လံာ်စီဆှံလီၤနီၤ. ပတဲတၢ်လၢပတဲအါအီၤသ့ၣ်တဖၣ်န့ၣ် တမ့ၢ်တၢ်အဘၣ်ဒီးတၢ်အလၢအပှဲၤဘၣ်. တၢ်အဘၣ်ဒီးအလၢအပှဲၤန့ၣ်အိၣ်ဒၣ်ဝဲလၢလံာ်စီဆှံပူၤလီၤ. လံာ်စီဆှံအံၤန့ၣ်တဲဝဲဒၣ်လၢ ပှၤလၢအသ့ၣ်ညါပာ်ဝဲတဖၣ်န့ၣ် ဒီးစံၣ်ညီၣ်ပာ်စၢၤဝဲဒ်သိးအကလီၤဂာ်ဒီးအဖိခွါအက့ၢ်အဂီၢ်အဃိန့ၣ်ဒီး အဝဲန့ၣ်လံာ်စီဆှံတဲပှၤဒ်အံၤလီၤ. မ်ဒ်သိးပနၢ်ပၢၢ်ကရှဲအီၤအဃိဒီး ပတဲအါထီၣ်က့ၤတၢ်လီၤနီၤ. ဘၣ်ဆၣ်ပတၢ်တဲအါထီၣ်တၢ်သ့ၣ်တဖၣ်န့ၣ် တဘျီဘျီတမ့ၢ်ကဘၣ်ဃုာ်ဖီလာ်ဘၣ်, တမ့ၢ်အကတဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ် ဒ်သိးပနၢ်ပၢၢ်တ့ၢ်ဒီး ပမၤန့ၢ်တၢ်ဂံၢ်တၢ်ဘါအဃိဒီးမ့ၢ်ဒၣ် ပတၢ်ဟ့ၣ်ခီဟ့ၣ်နီၤလီၤနီၤ. အဃိဒီးတနံၤညါအံၤ တၢ်လၢပကဘၣ်ဆိကမိၣ်အီၤတခါန့ၣ် ပဖးလံာ်စီဆှံအဃိဒီး ပတလီၤဂာ်ထီၣ်ဒီးခရံာ်ဘၣ်. အဝဲအံၤပကဘၣ်ဆိကမိၣ်လီၤတံၢ်လီၤဆဲး. ဘၣ်မနုၤအဃိလဲၣ်န့ၣ် ပနၢ်ဟူပှၤအုၣ်ပှၤသးအါဂၤလီၤ. သးအိၣ်လၢဟံၣ်ဖီခိၣ် တၢ်ဖးလံာ်စီဆှံ တၢ်ဃ့ဘါထုကဖၣ်ဒီး အဝံတၢ်ဟဲလီၤမုၢ်တဟံၣ်ဖးလၢ်န့ၣ် တၢ်သူၣ်ဒိၣ်သးဖျိးဘၣ်သးလီၤလီၤ. အဃိန့ၣ် ပဖးလံာ်စီဆှံအဃိဒီး ပတလီၤဂာ်ထီၣ်ဒီးခရံာ်ဘၣ်. ဘၣ်ဆၣ် ဖဲတၢ်ကွၢ်ဆၢၣ်မဲာ်ဟဲအခါန့ၣ် တၢ်ကွၢ်ဆၢၣ်မဲာ်ဝဲအံၤ ပမ့ၢ်တြီဆၢက့ၤအီၤဒ်လံာ်စီဆှံလၢပဖးဃာ်အီၤအသိးဘၣ်န့ၣ် အဝဲန့ၣ်ပလီၤဂာ်ထီၣ်ဒီးခရံာ်ဖဲန့ၣ်. အဃိန့ၣ်အလီၢ်ကဒိၣ်မးလၢပကဘၣ်ဖးလံာ်စီဆှံနီၤ. တမ့ၢ်လၢပဖးလံာ်စီဆှံအဃိ ပတလီၤဂာ်ဒီးခရံာ်ဘၣ်အဃိ မုၢ်ဆ့ၣ်နံၤန့ၣ် ယတဖးလၢၤဘၣ်, တမ့ၢ်ဒ်န့ၣ်စ့ၢ်ဘၣ်နီၤ. မၢနတဖးဘၣ် နတသ့ၣ်ညါတၢ်နီတမံၤလၢၤဘၣ်နီၤ. တၢ်လီၤဂာ်ဒီးခရံာ်န့ၣ် တမ့ၢ်လၢနဖးလံာ်စီဆှံအပတီၢ်ဘၣ်. လၢနဖးဃာ်လံာ်စီဆှံဝံၤအလီၢ်ခံ တၢ်ကွၢ်ဆၢၣ်မဲာ်ဖိကဟဲတဘျီဃီလီၤ. တၢ်ကွၢ်ဆၢၣ်မဲာ်ဖိအဟဲအဝဲန့ၣ်န့ၣ် ပကဘၣ်တြီဆၢက့ၤအီၤဒ်လံာ်စီဆှံလၢပဖးဃာ်အီၤအသိး. အန့ၣ်ဝဲန့ၣ် အဝဲန့ၣ်န့ၣ်မ့ၢ်ဝဲဒၣ် ပှၤထံၣ် ကစၢ်ခရံာ်အတၢ်တိာ်ဖိလၢပှဲၤထီၣ်ဝဲဒၣ်. အဃိဒီး တုၤပတၢ်ကွၢ်ဆၢၣ်မဲာ် မ့ၢ်ဒိၣ်ထီၣ်လံၤလံၤ မ့ၢ်အါထီၣ်လံၤလံၤန့ၣ် တၢ်လၢပကဘၣ်သ့ၣ်ညါတခါလၢ ကစၢ်ယွၤအဲၣ်ဒိးမၢဝဲဒၣ်တၢ်တၢ်တိာ်လၢပလီၤဂာ်ထီၣ်ဒီးခရံာ်န့ၣ် ဘူးထီၣ်လံၤလံၤ ကလၢပှဲၤထီၣ်လံၤ ပဘၣ်သးခုလၢတၢ်ဂ့ၢ်ဝဲန့ၣ်နီၤ. တၢ်ကွၢ်ဆၢၣ်မဲာ်ဒိၣ်အဃိဒီးတလိၣ်ပသးဟးဂီၤဘၣ်. အဂ့ၢ်ဒ်အံၤ, ပမ့ၢ်ကစၢ်ယွၤအဖိ, ကစၢ်ယွၤလၢအကမၤစၢၤပှၤန့ၣ် အိၣ်ဒီးပှၤလီၤ, အိၣ်လၢပကပၤလီၤ, အိၣ်ဒီးပှၤလၢအကမၤစၢၤပှၤလီၤ. အဝဲအံၤမ့ၢ်တၢ်သးခုကစီၣ်လီၤ. အဝဲတနံၤညါအံၤ ပမၤတၢ်သးခုကစီၣ်န့ၣ် ပဟးတဲတၢ်မနုၤန့ၣ် ပဟးတဲဒၣ်ပှၤကညီလၢ နတၢ်ကီတၢ်ခဲ ပှၤလၢအကမၤစၢၤနၤအိၣ်ဒီးနၤလီၤ. လိၣ်ဒၣ်နကကွဲမုာ်အီၤဒီးနကဟ့ၣ်အီၤ အဝဲကမၤတၢ်လၢနၤလီၤ. တၢ်သးခုကစီၣ်လီၤ အဝဲအံၤ တၢ်အဂၤတပာ်ဘၣ်. ဒီးနတဲအီၤဒီးအဝဲမ့ၢ်တူၢ်လိာ်ဝဲ, ဒီးနဘါန့ၢ်တၢ်ဒီး ဒ်အမုၢ်လၢ်ဝဲအသိးမ့ၢ်ကဲထီၣ် တၢ်ကမၢကမၣ်သ့ၣ်တဖၣ်မၤသးလီၤနီၤ. တနီၤနီၤန့ၣ် တၢ်ကီတၢ်ခဲအဲၣ်ဒိးမၢအဖိလဲၤလၢထံဂၤကီၢ်ဂၤ, ဖီၣ်ယာ်တုၤဒၣ်လဲာ် ကဘၣ်လဲၤထံဂၤကီၢ်ဂၤဒ်လဲၣ်တသ့ၣ်ညါဝဲဘၣ်. ပဃ့ဘါထုကဖၣ်န့ၢ်တၢ်လၢအဂီၢ်ဒီး လီၤလီၤဆီဆီ ဒိးန့ၢ်ဘၣ်တၢ်ခွဲးတၢ်ယာ်နီၤ. ပှၤကတဲာ်ကတီၤ, ပှၤကတဲာ်ကတီၤဃာ်န့ၢ်တၢ်ကတဲာ်ကတီၤဟဲလၢအဂီၢ် ဒ်သိးအဖိကလဲၤဘၣ်လၢထံဂၤကီၢ်ဂၤကမၤဘၣ်တၢ်, စ့အဝဲသ့ၣ်တူၢ်လိာ်ခရံာ်သ့ဝဲ ခီဖျိလၢတၢ်မၤသးဒ်သိးနံၤနီၤ. အဃိဒီးလၢပတၢ်မၤသးခုကစီၣ်အပူၤန့ၣ်မ့ၢ်ဒၣ် တၢ်မနုၤလဲၣ် တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဒၣ် ပလဲၤတဲဘၣ်ပှၤကညီလၢ နတၢ်ကီတၢ်ခဲဝဲအံၤန့ၣ် နဂုာ်ကျဲးစၢးမၤတ့ၢ်ထဲလဲၣ်အံၤလဲၣ်, ကဲထီၣ်ဧါ, မ့ၢ်တကဲထီၣ်ခဲအံၤ ပှၤလၢအကမၤစၢၤနၤအိၣ် အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ်လၢအတ့လီၤနၤ တၢ်အုၣ်က့ၤခီၣ်က့ၤကစၢ် အအံၤဖိလီၤမးနီၤ. ပတဲလီၤတၢ်ဖိအံၤမးတမ့ၢ်တၢ်အပၢ်ကံဒီးနီၤ, မ်လၢပတဲတၢ်ဖိအဝဲန့ၣ်အလီၢ်ခံအီၤန့ၣ် တၢ်ကဘၣ်မၤအသး ဒ်ကဘၣ်ပိာ်ထွဲအခံမးနီၤ. ဒ်သိးတၢ်ကဘၣ်မၤအသးကပိာ်ထွဲအခံအဂီၢ်န့ၣ် ပှၤလၢအတဲတၢ်န့ၣ် အလီၢ်အိၣ်ဒိၣ်မးလၢကဘၣ်လီၤဂာ်ထီၣ်ဒီးခရံာ် တစဲးဖိတစဲးဖိမးနီၤ. တမ့ၢ်တၢ်လၢပှဲၤဘၣ်, တမ့ၢ်တၢ်လၢပှဲၤဘၣ်, တမ့ၢ်လၢ ပအိၣ်မူဂ့ၤအဃိဘၣ်. ပတၢ်အိၣ်မူဂ့ၤန့ၣ် လၢကစၢ်ယွၤအမဲာ်ညါန့ၣ် မ့ၢ်ဒၣ်ဒ်သိးတၢ်ကံးညာ်အဘၣ်အၢတဘ့ၣ်လီၤ. မ့ၢ်ဒၣ်လၢကစၢ်ယွၤသ့စီကွံာ်ပှၤလၢအဖိခွါယ့ၣ်ၡူးခရံာ်အသွံၣ်ဒီး အတၢ်မၤဂ့ၤအဝဲန့ၣ်အဃိလီၤ. ပသုတပာ်ဆိကမိၣ်ကမၣ်ဒီးပာ်ထီၣ်ထီပသးလၢပအိၣ်မူဂ့ၤအဃိတဂ့ၤနီၤ, အဝဲန့ၣ်ကစၢ်တတူၢ်လိာ်ဘၣ်နီၤ. ဘၣ်ဆၣ်ပကဘၣ်အိၣ်မူအဂ့ၤအီၤန့ၣ် မ့ၢ်ဝဲဒၣ်လံာ်စီဆှံတၢ်နဲၣ်ပှၤကျဲလီၤနီၤ. အဃိန့ၣ် တနံၤညါအံၤလၢပတၢ်အိၣ်မူအပူၤန့ၣ် တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢမ့ၢ်ဒၣ်ကစၢ်ယွၤအတၢ်, ဒီးတၢ်လၢပကမၤန့ၢ်အီၤခါဆူညါသ့ၣ်တဖၣ်စ့ၢ်ကီး, မ့တမ့ၢ်လၢကစၢ်ယွၤဟ့ၣ်ပှၤန့ၣ် ပမၤန့ၢ်အီၤတသ့ဘၣ်န့ၣ် သးတဖျၢၣ်ဝဲန့ၣ်န့ၣ် ကစၢ်ယွၤလိၣ်ဘၣ်လၢပပူၤလီၤ. တၢ်လၢအဟ့ၣ်ပာ်ဃာ်တ့ၢ်ပှၤလၢအအိၣ်ဒီးပှၤန့ၣ် ပဘၣ်သ့ၣ်ညါလၢမ့ၢ်ဒၣ်အဝဲအတၢ်, ဒီးတၢ်လၢပကမၤန့ၢ်ဒံးအီၤခါဆူညါန့ၣ် မ့တမ့ၢ်လၢအဝဲဟ့ၣ်ပှၤဒီး ပမၤတသ့ဘၣ် ပမၤအီၤတန့ၢ်ဘၣ်, သးအဝဲန့ၣ်န့ၣ်မ့ၢ်သးလၢကစၢ်လိၣ်ဘၣ်ဝဲလၢကဘၣ်အိၣ်လၢပပူၤအဃိဒီး သးအဝဲန့ၣ်တအိၣ်ဒီးယွ့န့ၣ် တၢ်ကွၢ်ဆၢၣ်မဲာ်ကဟဲလူၤဘၣ်တုၤလၢသးအဝဲန့ၣ်အိၣ်လီၤ. ဘၣ်မနုၤအဃိလဲၣ်န့ၣ် လံာ်စီဆှံတဆၢတဲဝဲဒၣ်ပှၤဖဲ 2 ကရံၣ်သူးအဆၢဒိၣ် 1 အဆၢဖိ 9 န့ၣ်, 2 ကရံၣ်သူးအဆၢဒိၣ် 1 အဆၢဖိ 9 န့ၣ်တဲဝဲဒၣ် မ့မ့ၢ်ပအိၣ်ဒီးတၢ်စံၣ်ညီၣ်သံပှၤလၢပပူၤဒၣ်ပဝဲ ဒ်သိးပသုတနာ်လီၤပသးတဂ့ၤ, မ့မ့ၢ်ယွၤလၢအမၤဂၢၢ်ဆၢထၢၣ်က့ၤပှၤသံန့ၣ်လီၤ. ဒ်သိးပသုတနံၤညါအံၤ တုၤပစံးလီၤပသးလၢကစၢ်ယွၤအဖိဘီန့ၣ် တၢ်အိၣ်မူလၢပအိၣ်မူ အါမံၤလၢကစၢ်ယွၤတဘၣ်အသးအကျါတခါန့ၣ်မ့ၢ်ဝဲဒၣ် တၢ်နာ်နံလီၤပသးစ့ၢ်ကီးလီၤ. ကစၢ်ယွၤသးလီဒၣ်ဝဲပနာ်နံအီၤလီၤနီၤ, တသးလီပနာ်နံလီၤပသးဘၣ်နီၤ, သးလီဝဲဒၣ်အဃိန့ၣ် သးလီဝဲဒၣ်လၢပနာ်နံအီၤ, တၢ်ခဲလၢာ်လၢသးကဟ့ၣ်ပှၤန့ၣ် ကဘၣ်မ့ၢ်ဒၣ်ဝဲလၢသးဟ့ၣ်အဃိဒီးပမၤန့ၢ်လီၤန့ၣ် ပအၢၣ်လီၤတူၢ်လိာ်အီၤ မ့ၢ်တန့ၢ်ဒ်န့ၣ် တၢ်ကွၢ်ဆၢၣ်မဲာ်န့ၣ် ကဟဲဒၣ်ဝဲတခါဝံၤတခါ တုၤလၢပအၢၣ်လီၤတူၢ်လိာ်အီၤန့ၣ်တစုလီၤ. အဃိဒီး ပမ့ၢ်အၢၣ်လီၤဒီးတူၢ်လိာ်ဆိအီၤန့ၣ် ပနၢ်ပၢၢ်သ့လၢမ့ၢ်တၢ်အဂ့ၤကတၢၢ်လၢပတၢ်အိၣ်မူအပူၤလီၤ. တနံၤညါအံၤ ကစၢ်ယွၤတသးလီဝဲဒၣ် ပတန့ၢ်ပသးလၢပှၤကညီဘၣ်. အခီပညီ အီၣ်မူတအိၣ်ဃ့ဘါထုကဖၣ်, ဃ့ဘါထုကဖၣ် ပတဘၣ်ဃ့တၢ်မၤစၢၤလၢမတၤမးအအိၣ်တဂ့ၤ, ဃ့တုၤလၢကစၢ်ယွၤဟ့ၣ်ဘၣ်, မ့ၢ်တဟ့ၣ်အီၣ်တဂ့ၤ, လီၤဒိဒၣ်ဝဲ, အဂ့ၢ်ဒ်အံၤ ယနာ်, ပပာ်ဖျါထီၣ်ပတၢ်နာ် အဂ့ၢ်ဒ်အံၤနီၤ. အဃိန့ၣ် ကစၢ်ယွၤသးလီတၢ်အိၣ်မူဝဲန့ၣ်လီၤမးနီၤ. ဘၣ်ဆၣ်ပမၤအီၤတတုၤခီဖျိလၢပသးဒံဝ့ၤဒံဂီၤ, အဝဲန့ၣ် ပမ့ၢ်က့ၤဆိကမိၣ်လီၤတံၢ်လီၤဆဲးန့ၣ် ဖျါတၢ်ဒ်သိးပတၢ်နာ်တဂၢၢ်တကျၢၤလီၤ. တၢ်သ့ၣ်တဖၣ်အံၤန့ၣ်နီၤ, တၢ်နာ်မ့ၢ်ဂၢၢ်မ့ၢ်ကျၢၤန့ၣ် ကစၢ်ယွၤမၤတၢ်, အဃိန့ၣ် ကစၢ်ယွၤမၤတၢ်သ့မးနီၤ. အဃိန့ၣ် ကစၢ်ယွၤန့ၣ် လၢပတၢ်အိၣ်မူအပူၤန့ၣ် သးလီဝဲဒၣ်လၢပကဘၣ်ဒိးသန့ၤပသးလၢအီၤလၢာ်လၢာ်ဆ့ဆ့လီၤ. တလိၣ်ပဒိးသန့ၤပသးလၢမတၤမးဘၣ်. ဘၣ်ဆၣ်သနာ်က့ဒီး တဂၤဒီးတဂၤ တၢ်ရ့လိာ်မုာ်လိာ်ဒီးမၤစၢၤလိာ်အသးဒ်မ့ၢ်ဝဲဒၣ် ကစၢ်ယွၤတၢ်ဘၣ်အသးလီၤ. ဘၣ်ဆၣ်လၢပတၢ်ရ့လိာ်ဒီးဃ့လိာ်ပသးတၢ်မၤစၢၤအဖီခိၣ်န့ၣ် မ်ပသုတပာ်ဘၣ်ပှၤကညီလၢကစၢ်ယွၤအလီၢ်တဂ့ၤလီၤ. အဝဲန့ၣ်ပကဘၣ်ဆိကမိၣ်လီၤ. ကစၢ်ယွၤကလုၢ်ကထါဒီး အိၣ်အမျိုးမျိုးနီၤ, နတဲလၢပတဘၣ်ဒိးသန့ၤသးလၢပှၤကညီဒီး မုၢ်ဆ့ၣ်န့ၣ် ပကအိၣ်ဒၣ်ပတၢ်တဂၤလီၤ. တမ့ၢ်အီၤဒ်န့ၣ်ဘၣ်, နအိၣ်တဂၤလၢတက့ၢ်တသးလီဘၣ်, တသးလီဝဲဒၣ်လၢပအိၣ်ဒီးတၢ်ကပီၤပူၤဒီး ပတၢ်ရ့လိာ်ပသး, ဘၣ်ဆၣ် ပတၢ်ရ့လိာ်ပသးကဒဲကဒဲဝဲအံၤစ့ၢ်ကီး မ်ပသုတပာ်ဘၣ်ပှၤကညီနီတဂၤလၢကစၢ်ယွၤအလီၢ်တဂ့ၤလီၤ. ကစၢ်ယွၤန့ၣ်ကအိၣ်ဒၣ်ဝဲလၢကစၢ်ယွၤအလီၢ်, ဒီးအဝဲကမၤစၢၤပှၤခီဖျိလၢအဖိအလံၤတဂၤဂၤလၢ အဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်ပှၤ, မ့ၢ်ထီၣ်ဘၣ်ဝဲအသးဒီးတဘီလီၤမးနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ကတိၤဆှၢနုာ်ဖိ လၢခီဖျိလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိဒီး တနံၤညါအံၤန့ၣ်မ့ၢ်ဝဲဒၣ်လၢ ပကလီၤဂာ်ထီၣ်ဒီးခရံာ်အတၢ်တိာ်ကလၢပှဲၤဝဲဒၣ်အဂီၢ်လီၤမးနီၤ. အဃိဒီးဘၣ်ဃးဒီးတၢ်ဂ့ၢ်ဖိအဝဲအံၤန့ၣ် တနံၤညါအံၤပဆိကမိၣ်တၢ်ဂ့ၢ်ဖိ ဆံးဆံးဖိခံဘီလီၤ. တၢ်ဂ့ၢ်တၢတဘီန့ၣ် ခရံာ်လၢအအိၣ်လၢပပူၤပှၤကထံၣ်အီၤအဂီၢ်န့ၣ် အလီၢ်အိၣ်လၢပကဘၣ်ထိၣ်ကဆှၣ်လီၤပနီၢ်လီၢ်လံၤဝဲအံၤန့ၣ်လီၤ. နီၢ်လီၢ်လံၤဝဲအံၤနီၤ, ပကဘၣ်ထိၣ်ကဆှၣ်လီၤပနီၢ်လီၢ်လံၤဝဲအံၤနီၤ. အဃိန့ၣ် လၢပစူၢ်က့ၤနာ်က့ၤဒီးကွဲမုာ်ခရံာ်ဝံၤအလီၢ်ခံဘီန့ၣ် လၢပကိညါပူၤန့ၣ် ကစၢ်ခရံာ်န့ၣ်အိၣ်ဝဲဒ်ယွၤအသးစီဆှံလီၤ. ပထံၣ်အီၤတသ့ဘၣ်, ပှၤကညီထံၣ်တသ့ဘၣ်, မတၤမးထံၣ်တသ့ဘၣ်, ဘၣ်ဆၣ်ပှၤထံၣ်ကသ့ဒၣ်ပက့ၢ်ပဂီၤဝဲအံၤလီၤ. ဘၣ်ဆၣ်က့ၢ်ဂီၤဝဲအံၤ ကလီၤဂာ်ဒီးခရံာ်ဧါ, ကလီၤဂာ်ဒီးခရံာ်အဒုၣ်အဒါဧါန့ၣ် လၢပဝဲလၢပက့ၢ်ဂီၤဝဲအံၤအဖီခိၣ်လီၤ. အဃိဒီး ဒ်သိးပကလီၤဂာ်ဒီးခရံာ်အခီပညီန့ၣ်မ့ၢ်ဝဲဒၣ် ခရံာ်လၢအအိၣ်လၢပပူၤန့ၣ် ပှၤကထံၣ်အီၤအဂီၢ်လီၤ. အဃိဒီးပက့ၢ်ပဂီၤလၢ ပက့ၢ်ပဂီၤလၢအဖၢဘၢဂာ်ခရံာ်လၢပပူၤဝဲအံၤန့ၣ် မ့မ့ၢ်က့ၢ်ဂီၤလၢအိၣ်မူဒၣ်ဒ်နီၢ်လီၢ်လံၤအသိးဒီး ဘၣ်တဘၣ် ပှၤထံၣ်ကစၢ်ခရံာ်တသ့ဘၣ်. အဃိဒီးကစၢ်ခရံာ်အီၤန့ၣ် ဒ်သိးပှၤကထံၣ်အီၤအဂီၢ်န့ၣ် ကမၤဆါဝဲဒၣ်ပနီၢ်လီၢ်လံၤဝဲအံၤ, ဒ်သိး ပနီၢ်လီၢ်လံၤဝဲအံၤန့ၣ် ပသုတအိၣ်မူဒ်နီၢ်လီၢ်လံၤဒီး ပကအိၣ်မူထီၣ်က့ၤလၢ နီၢ်အသီကသ့ဝဲဒၣ်ဒီးပှၤကထံၣ်ခရံာ်အဂီၢ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကစၢ်အတၢ်တိာ်လီၤ. အဃိဒီး တၢ်ကွၢ်ဆၢၣ်မဲာ်လၢပဘၣ်ကွၢ်ဆၢၣ်မဲာ်အီၤန့ၣ် ပကဘၣ်နၢ်ပၢၢ်တခါလၢ မ့ၢ်ဝဲဒၣ်ဒ်သိး နီၢ်လီၢ်လံၤလၢပစူးကွံာ်အီၤတလၢာ်အိၣ်ဒံးတခါခါအဃိဒီး ဒ်သိးပကညိကွံာ်အီၤအဂီၢ် ကစၢ်ယွၤအတၢ်ကတဲာ်ကတီၤ. အဃိဒီးတၢ်ဝဲအံၤအလီၢ်လၢပကဘၣ်ညိကွံာ်အီၤ လၢပဂံၢ်ပဘါမ့ၢ်တန့ၢ်နာ်က့ဒီး ပကဘၣ်ဟံးန့ၢ်တၢ်ဂံၢ်ဘါလၢကစၢ်ယွၤအအိၣ်လီၤ. အဃိန့ၣ် ကစၢ်ယွၤအတၢ်တိာ်အီၤန့ၣ် ဒ်သိးခရံာ်လၢအအိၣ်လၢပပူၤန့ၣ် ပှၤကထံၣ်အီၤအဂီၢ်အဃိဒီး ပှၤမ့ၢ်တထံၣ်ဒ်န့ၣ် ပှၤကထံၣ်အီၤအဂီၢ်န့ၣ် ကမၤဝဲလီၤ. ကစၢ်ယွၤအတၢ်တိာ်န့ၣ် ကမၤတၢ်ကိးနံၤဒဲးလီၤ. ပလဲၤပူၤအီၤတသ့ဘၣ်. အဃိန့ၣ် တနံၤညါအံၤအလီၢ်အိၣ်ဒၣ်လၢ ပခိၣ်သုတမးတဂ့ၤဒီး ပကဘၣ်ထိၣ်ကဆှၣ်လီၤပသးဒီးတူၢ်လိာ်လီၤ. တူၢ်လိာ်လီၤ. တဘျီတဘျီန့ၣ် တၢ်ပာ်မးပသးလၢပပူၤသ့ၣ်တဖၣ်န့ၣ် လီၤတၢ်ခါနံၤဒိၣ်မးလီၤ. အဝဲအံၤန့ၣ် တဂ့ၤတကြၢးဘၣ်မ့ၢ်နီၤ. အဃိန့ၣ် ပမ့ၢ်ကွၢ်လံာ်စီဆှံလၢ 1 ပ့းတရူး အဆၢဒိၣ် 1 အဆၢဖိ 6 ဒီး 7 နီၤ. 1 ပ့းတရူး အဆၢဒိၣ် 1 အဆၢဖိ 6 ဒီး 7 န့ၣ် သိၣ်လိပှၤဒ်အံၤ, လၢအဝဲန့ၣ်အဃိဒီး သုသူၣ်ဖှံသးညီဘၣ်ဆၣ်ဒီး ခဲကနံၣ်အံၤအလီၢ်မ့ၢ်အိၣ်ဒီး သုသူၣ်အုးသးအုးတစိၤလၢတၢ်လ့ပစီအါမံၤအဃိ, ဒ်သိးသုတၢ်နာ်အတၢ်မၤကွၢ်အီၤ, လၢအမ့ၢ်တၢ်လုၢ်တၢ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်အီၤလၢမ့ၣ်အူ, နာ်သက့ဒီးဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ် ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. လံာ်စီဆှံပာ်ဖျါဝဲဒၣ်ရှဲရှဲလီၤ. တၢ်လ့ပစီလၢအဘၣ်ပှၤသ့ၣ်တဖၣ်န့ၣ် မ့ၢ်ဒၣ်ဒ်သိးမၤကွၢ်ပတၢ်နာ်ဒ်ထူတၢ်ပှံၢ်အီၤလၢမ့ၣ်အူအသိး, ထူနီၢ်နီၢ်ကဖျါထီၣ်ဝဲဒၣ်အဂီၢ်, ထူနီၢ်နီၢ်လၢအအိၣ်လၢပပူၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်, အဃိဒီးထူနီၢ်နီၢ်လၢအပူၤအံၤန့ၣ် တၢ်ဖၢဘၢဃာ်အီၤလၢတၢ်တဃၣ်လၢပမ့ၢ်ပှၤလီၢ်လံၤ, အဃိဒီး တၢ်လီၢ်လံၤဝဲန့ၣ် ကစၢ်ယွၤကဒွဲၣ်အူအီၤလၢမ့ၣ်အူ, ဖဲဒွဲၣ်အူဝဲလၢမ့ၣ်အူအခါန့ၣ် မ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်လၢပဘၣ်အီၤလၢဟီၣ်ခိၣ်နီၤ. တၢ်ဝဲအံၤနီၤ, လၢပအိၣ်မူလၢဟီၣ်ခိၣ်အခါ တၢ်ဒွဲၣ်အူပှၤဝဲအံၤ ပမ့ၢ်တတူၢ်န့ၣ် ပက့ၤထီၣ်လၢမူခိၣ်ကဒွဲၣ်အူပှၤဒ်နီၤ. တၢ်ဝဲအံၤနီၤ အနံၤခါန့ၣ်လၢမူခိၣ်တၢ်လၤကပီၤအဂီၢ်နီၤ. အဃိန့ၣ် ပခိးဒွဲၣ်အူပသးလၢဟီၣ်ခိၣ်ဆိဆိန့ၣ် မ့ၢ်ဝဲဒၣ်တၢ်အဂ့ၤကတၢၢ်လီၤမးနီၤ. အဃိဒီးတနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ဒၣ်ဒ်သိးခရံာ်လၢပပူၤပှၤကထံၣ်အီၤအဂီၢ်အဃိဒီးနီၤ, တဘၣ်သူၣ်ဟးဂီၤသးဟးဂီၤလၢတၢ်ကွၢ်ဆၢၣ်မဲာ်အဃိလ့ၤတက့ၢ်တဂ့ၤ. အဂ့ၢ်ဒ်အံၤ, လၢတၢ်ကွၢ်ဆၢၣ်မဲာ်အဝဲအံၤစ့ၢ်ကီး ကစၢ်ဒၣ်ဝဲလီၤ ကမၤစၢၤပှၤန့ၣ်အိၣ်လၢပကပၤလီၤ. ကမၤဟါမၢ်န့ၢ်ပှၤန့ၣ်အိၣ်လၢပကပၤလီၤ. ကဆိၣ်ဂ့ၤပှၤအါန့ၢ်ဒိၣ်န့ၢ်အဂီၢ်အဃိဒီး ဟ့ၣ်ပှၤတၢ်ကွၢ်ဆၢၣ်မဲာ်လီၤ. ကစၢ်ယွၤတမၤကမၣ်တၢ်လၢပတၢ်အိၣ်မူအပူၤနီတဘျီဘၣ်. လိၣ်ဒၣ်ပကသ့ၣ်ညါအတၢ်မၤကွၢ်ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ဒ်သိးပှၤကထံၣ်အဝဲလၢပတၢ်အိၣ်မူအပူၤအဂီၢ်အဃိဒီး လီၤအိၣ်ဒၣ်လၢပကအၢၣ်လီၤဒီးတူၢ်လိာ် ဒ်တၢ်ဘၣ်အသးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢတဘီလီၤနီၤ. ဒီးတၢ်ဂ့ၢ်ခံဘီတဘီန့ၣ် အလီၤအိၣ်ဒၣ်လၢပကဘၣ်ကွၢ်ကစၢ်ယ့ၣ်ၡူးခရံာ်လိၤလိၤလီၤ. ဒ်သိးခရံာ်လၢပပူၤပှၤကထံၣ်ဖျါအဂီၢ်န့ၣ် တၢ်ဂ့ၢ်ခံဘီတဘီန့ၣ် ပကကွၢ်ခရံာ်လိၤလိၤနီၤ. တနံၤညါအံၤ ပမ့ၢ်ကွၢ်ဝဲဒၣ်တၢ်ကွၢ်ဆၢၣ်မဲာ်, ပမ့ၢ်ကွၢ်ဝဲဒၣ်တၢ်ကွၢ်ဆၢၣ်မဲာ်လၢဟီၣ်ခိၣ်သ့ၣ်တဖၣ်ဒ်န့ၣ် ပကပှဲၤဒီးတၢ်ဘၣ်ယိၣ်ဘၣ်ဘီလီၤ. အါထီၣ်အါထီၣ်ဒိၣ်မးလီၤ. ပကွၢ်လၢပကပၤဒီးအါထီၣ်အါထီၣ် လၢပှၤထံပှၤကီၢ်ဒီးလၢဟီၣ်ခိၣ်ဒီဖျၢၣ်လီၤ တနံၤညါအံၤနီၤ. အဃိန့ၣ် ပမ့ၢ်ကွၢ်ဟီၣ်ခိၣ်ဒ်န့ၣ် အိၣ်ဒၣ်ပကဘၣ်ယိၣ်တၢ်လီၤ. ဒီးပမ့ၢ်ကွၢ်လီၤက့ၤပသးဒ်န့ၣ် အိၣ်ဒၣ်ပသးကလၢာ်လီၤပသးလီၤ. ပမ့ၢ်ကွၢ်လီၤက့ၤပသးန့ၣ် တၢ်ဖံးအီၣ်မၤအီၣ်အကျိၤအကျဲတပူၤမးတအိၣ်လၢၤဘၣ်နီၤ. ပမ့ၢ်ကွၢ်ဟီၣ်ခိၣ်ဒီးအိၣ်ဒၣ်ပကဘၣ်ယိၣ်တၢ်လီၤ. ပမ့ၢ်ကွၢ်လီၤက့ၤပသးဒီးအိၣ်ဒၣ်ပသးကဟးဂီၤတုၤဒၣ်လဲာ် ပကမၤသံလီၤဘၣ်ဖုးပသးဟီ. အဃိန့ၣ် အလီၢ်အိၣ်ဒၣ်ကျဲတဘိလီၤလၢပကဘၣ်ကွၢ်ဒၣ် ကစၢ်ယ့ၣ်ၡူးခရံာ်လိၤလိၤလီၤနီၤ. အဃိန့ၣ် တုၤနကွၢ်ကစၢ်ယ့ၣ်ၡူးခရံာ်လိၤလိၤဝဲန့ၣ် နကသးခုထီၣ်ဝဲလီၤ. ဒီးတၢ်သးခုလၢနပူၤဝဲန့ၣ်န့ၣ် ကဖျါထီၣ်ဝဲဒၣ်လၢနနီၢ်ခိဒီး ပှၤကထံၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢနပူၤ ခီဖျိလၢနသးခုလၢတၢ်ကီတၢ်ခဲဒီးတၢ်လ့ပစီဖးဒိၣ်အပူၤအဃိလီၤ. တနံၤညါအံၤ မုၣ်ကီၤလံၢ်အဖိန့ၣ် သးခုတကဲလၢတၢ်လ့ပစီအပူၤဘၣ်. ဘၣ်ဆၣ်အဝဲသ့ၣ်ကစၢ်ယွၤအဖိန့ၣ် ကစၢ်ယွၤဟ့ၣ်ဃာ်ပှၤတၢ်ခူသူၣ်တခါလၢပသးခုကဲလၢ တၢ်ကွၢ်ဆၢၣ်မဲာ်အပူၤ. ဘၣ်မနုၤအဃိလဲၣ်န့ၣ် တၢ်ကွၢ်ဆၢၣ်မဲာ်အခါန့ၣ် ပသ့ၣ်ညါအီၤလၢ မ့ၢ်ဝဲဒၣ်ပှၤလၢအမၤစၢၤပှၤန့ၣ်အိၣ်လၢပကပၤလၢကမၤစၢၤပှၤ, ဒီးသးလီဝဲလၢပကကွၢ်အီၤဒီးပကသးခုအီၤအဃိလီၤ. အဃိဒီးပသုတကွၢ်ဟီၣ်ခိၣ်ဒီးတၢ်ကွၢ်ဆၢၣ်မဲာ်တဂ့ၤ, ပသုတကွၢ်လီၤက့ၤပသး, ဒီးပသုတသန့ၤလီၤပသးတဂ့ၤ, ပကကွၢ်ဒၣ်ကစၢ်ခရံာ်ဒီးတၢ်သးခုကဘၣ်ပှၤ. ဝံယံးရမံယၤအဆၢဒိၣ် 29 အဆၢဖိ 11, ဝံယံးရမံယၤအဆၢဒိၣ် 29 အဆၢဖိ 11 တဲဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. တၢ်ကူၣ်လၢကစၢ်ယွၤကူၣ်လၢပဂီၢ်န့ၣ် တမ့ၢ်လၢတၢ်အၢနီတခါဘၣ်နီၤ, တမ့ၢ်လၢတၢ်အၢနီတခါဘၣ်. နမ့ၢ်ဖးလၢပယီၤကျိာ် နကနၣ်မုာ်အံၤလီၤနီၤ. တၢ်ကူၣ်လၢကစၢ်ယွၤကူၣ်ဝဲလၢပဖီခိၣ်န့ၣ် မ့ၢ်ဒၣ်လၢတၢ်အဲၣ်တၢ်ကွံကအါထီၣ် ပှၤကထံၣ်ကစၢ်ယွၤအဂီၢ်လီၤ. အဃိန့ၣ် ပသးခုဒိၣ်မး လၢပမ့ၢ်ဘၣ်ကစၢ်ယွၤအဒူၣ်ဖိထၢဖိအဃိလီၤနီၤ. အဃိဒီးတနံၤညါအံၤ တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်အဖီခိၣ်န့ၣ် မ်ပသုတမ့ၢ်ပှၤသ့ၣ်တဖၣ်လၢ ကအုကစွါတဂ့ၤ, ပကမ့ၢ်ဒၣ်ဝဲပှၤသ့ၣ်တဖၣ်လၢစံးဘျုးကစၢ်ယွၤနီၤ. ဒ်လဲၣ်ဒ်လဲၣ်န့ၣ် အလီၢ်အိၣ်ဒၣ်လၢပကဘၣ်စံးဘျုးကစၢ်ယွၤလီၤ. ထါစံးထီၣ်ပတြၢၤ 117 နာ်က့ ပာ်ဖျါဝဲဒၣ် ကယဲၢ်ဟီၣ်ခိၣ်ဖိန့ၣ် စံးဘျုးစံးထီၣ်ပတြၢၤအီၤလီၤ. အဂ့ၢ်ဒ်အံၤ, ဂ့ၤဝဲ, အဘျုးအဖှိၣ်အိၣ်ဝဲဝံၤလံ. အဃိဒီးအလီၢ်အိၣ်ဒၣ်လၢပကဘၣ်စံးဘျုးစံးထီၣ်ပတြၢၤလီၤ. လၢတၢ်ကွၢ်ဆၢၣ်မဲာ်အပူၤ ပစံးဘျုးကစၢ်ယွၤမ့ၢ်တကဲန့ၣ် တၢ်ကွၢ်ဆၢၣ်မဲာ်အဂၤလၢ ပကထံၣ်အီၤအခွဲးတအိၣ်အသိးဒီး ကစၢ်ယွၤအတၢ်မၤဂ့ၤပှၤနာ်က့ ပထံၣ်အီၤအခွဲးတအိၣ်စ့ၢ်ကီးဘၣ်. တနံၤညါအံၤ ပမ့ၢ်သးလီကစၢ်ယွၤအတၢ်မၤဂ့ၤပှၤလၢပတၢ်အိၣ်မူအပူၤန့ၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် စံးဘျုးယွၤ, စံးဘျုးယွၤဝံၤန့ၣ် ကစၢ်ယွၤအတၢ်မၤဂ့ၤပကထံၣ်အီၤလီၤ. ပထံၣ်အီၤဝံၤန့ၣ် တၢ်ကွၢ်ဆၢၣ်မဲာ်ကဟဲအတခါလီၤ. ဟဲအတခါန့ၣ် စံးဘျုးအယွၤလီၤ. စံးဘျုးယွၤဝံၤ ပကထံၣ်အတခါလီၤ. ဂံၢ်တၢ်ဆိၣ်ဂ့ၤ တမံၤဝံၤတမံၤအဂီၢ်န့ၣ် ပကဘၣ်စံးဘျုးစ့ၢ်ကီး တၢ်ကွၢ်ဆၢၣ်မဲာ်တမံၤဘၣ်တမံၤစ့ၢ်ကီးလီၤ. တနံၤညါအံၤ ပမ့ၢ်ကွၢ် ကစၢ်ယွၤအကလုၢ်ကထါလၢ 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ် တဲဝဲဒၣ်, လၢတၢ်ခဲလၢာ်အပူၤန့ၣ်ဒီး စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲမ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိဒီးတနံၤညါအံၤလၢပကလီၤဂာ်ဒီးခရံာ်အဂီၢ်န့ၣ် မ့ၢ်ဒၣ်ပကထူၣ်ကစၢ်လီၤပသးလၢတၢ်ဂ့ၢ်တၢတမံၤ, ခံမံၤတမံၤလၢပကကွၢ်ဒၣ်ခရံာ်နီၢ်နီၢ်, သုတကွၢ်ဟီၣ်ခိၣ်ဒီးသုတကွၢ်လီၤပသးတဂ့ၤ. ဒီးတၢ်ကတိၤလၢခံဒံးဒီးတဲဒ်အံၤလီၤ. တနံၤညါအံၤန့ၣ် လံာ်စီဆှံန့ၣ် ပမ့ၢ်ဖးအီၤလီၤတံၢ်လီၤဆဲးန့ၣ် လံာ်စီဆှံတနီၤနီၤန့ၣ် အဲၣ်ဒိးမၢဝဲဒၣ်ပမူထွဲမ့ၢ်နီၤ. ဒ်သိးပမ့ၢ်ကွၢ်လၢအ့းဖ့းစူး အဆၢဒိၣ် 6 အဆၢဖိ 12 ဒီးခါဆူညါန့ၣ် အဲၣ်ဒိးတဲဝဲဒၣ်လၢ ဒ်သိးပကမၤနၢၤမုၣ်ကီၤလံၢ်အဂီၢ်န့ၣ် တၢ်ဟ့ၣ်ဂံၢ်ဘါတၢ်စုကဝဲၤသ့ၣ်တဖၣ်ဝံၤလံကၤထီၣ်. အခီပညီ တဲဝဲဒၣ်လၢတၢ်စုကဝဲၤသ့ၣ်တဖၣ်အံၤ နမ့ၢ်ကၤထီၣ်မး နကမၤနၢၤမုၣ်ကီၤလံၢ်. ဘျီဘျီန့ၣ် ပဝဲအံၤန့ၣ် ပတကၤထီၣ်တၢ်စုကဝဲၤဘၣ်. အိၣ်လီၤပဃ့ဘါထုကဖၣ်လီၤ. ဃ့ဘါထုကဖၣ်ဝံၤဒီး မၤကမၣ်ဘၣ်နၤလီၤ. ဃ့ဘါထုကဖၣ်ဝံၤဒီး မၤကမၣ်ဘၣ်နၤလီၤ. ဒ်သိးပကမၤနၢၤမုၣ်ကီၤလံၢ်အီၤ ပဃ့ဘါထုကဖၣ်, ပဃ့ဘါထုကဖၣ်ယွၤန့ၣ် အိၣ်ဒၣ်မုၣ်ကီၤလံၢ်မၤနၢၤပှၤ ဘၣ်မနုၤအဃိလဲၣ်. လံာ်စီဆှံအံၤန့ၣ် တသိၣ်လိပှၤလၢ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဘၣ်ဃ့ဘါထုကဖၣ်တဂ့ၤ. ယဟ့ၣ်ဃာ်နၤတၢ်စုကဝဲၤသ့ၣ်တဖၣ်ဝံၤလံ ကၤထီၣ်အီၤ, ကၤထီၣ်အီၤ. အဃိဒီး တနံၤညါအံၤအလီၢ်အိၣ်စ့ၢ်ကီးနီၤ, လံာ်စီဆှံတနီၤနီၤန့ၣ် ပကဘၣ်ဃ့ဘါထုကဖၣ်တၢ်, လံာ်စီဆှံတနီၤနီၤန့ၣ် ပကဖးအီၤလီၤတံၢ်လီၤဆဲးဒီး မ့ၢ်တဲဝဲဒၣ်လၢမူထွဲဒီးပကမူထွဲ, အဝဲန့ၣ်န့ၣ်မ့ၢ်ဝဲဒၣ်တၢ်မၤနၢၤ. နမ့ၢ်ကၤထီၣ်တၢ်စုကဝဲၤလၢအဟ့ၣ်ဃာ်တၢ်လၢအမ့ၢ်ဝဲဒၣ် တၢ်နာ်သ့ၣ်တဖၣ် တၢ်တီတၢ်လိၤသ့ၣ်တဖၣ်နီၤ, ကံၣ်တူာ်ဂၤသံယီၢ်ဒ့ဒ် တၢ်တီတၢ်လိၤ လၢတၢ်ဒီးဆီထီၣ်ဂၤ ယီၢ်တကိးလၢတၢ်မ့ၢ်တၢ်တီနီၤ, ပမ့ၢ်ကၤထီၣ်တၢ်ဒ်န့ၣ်သ့ၣ်တဖၣ်န့ၣ် မ့ၢ်လၢပကၤထီၣ်တၢ်လံအဃိန့ၣ် မုၣ်ကီၤလံၢ်အီၤန့ၣ် တဘၣ်တဲလၢ ကမၤနၢၤပှၤတဂ့ၤ ပျံၤပှၤလီၤနီၤ. အခဲအံၤပဟးလၢတီအူန့ၣ် မီတီပံကဲ, မီတီပံကဲတဂၤဃီနံၤလီၤ ပသ့ၣ်ညါအီၤလီၤ ဖီၣ်ပှၤခဲအံၤခဲအံၤလီၤ. ဘၣ်ဆၣ်မ့ၢ်တကၤထီၣ်အကူအကၤန့ၣ် မ့ၢ်ပတကယူၤစဲးဘၣ်, ပလဲၤအီၣ်သကိးတၢ်ဒုးအီၤလၢ ထံချီဆဲးဝဲဒၣ်အီၤဒ်န့ၣ်လီၤ. ကတိၤတၢ်မ့ၢ်ပတကနၣ်ဃုာ်အီၤ, ပကွၢ်အီၤမ့ၢ်တလိၤဘၣ်ဒီးဘၣ်. ဘၣ်ဆၣ်သနာ်က့ဒီး အဝဲကၤထီၣ်အမီတီပံကဲအကူအကၤဝဲ ပထံၣ်အီၤပဃၣ်ခိၣ်ခံက့ၤပသးလီၤ. ပတအဲၣ်ဒိးလဲၤဘၣ်. တၢ်ကူတၢ်ကၤမ့ၢ်တၢ်ကါဒိၣ်မးနီၤ, တၢ်ကူတၢ်ကၤ. အဃိဒီးတနံၤညါအံၤ ပကမၤနၢၤမုၣ်ကီၤလံၢ်အဂီၢ်စ့ၢ်ကီး ကစၢ်ယ့ၣ်ၡူးခရံာ်အီၤန့ၣ် ဟ့ၣ်ဃာ်ပှၤတၢ်ကူတၢ်ကၤသ့ၣ်တဖၣ်ဝံၤလံနီၤ. ကွၢ်လၢအ့းဖ့းစူး 6 ဖဲန့ၣ် ကၤထီၣ်အီၤ, တမၢဝဲနပာ်လၢလံာ်စီဆှံပူၤဘၣ်. နတကၤထီၣ်အီၤသယုၢ် နတမၤနၢၤမုၣ်ကီၤလံၢ်ဘၣ်, ယအဲၣ်ဒိးတဲနီၤ. နမ့ၢ်ကၤထီၣ်တဘျီဃီန့ၣ် ဖဲန့ၣ်အပူၤနာ်က့ တၢ်ထုကဖၣ်စ့ၢ်ကီးပာ်ဝဲနီၤ. ကၤထီၣ်အီၤဝံၤမး ဃ့ဘါထုကဖၣ်တၢ် အနံၤမး ပကမၤနၢၤမုၣ်ကီၤလံၢ်တၢ်ဒီး တုၤနတမၤနၢၤမုၣ်ကီၤလံၢ်သယုၢ်န့ၣ် ပှၤကွၢ်ကစၢ်ခရံာ်လၢနတၢ်အိၣ်မူလၢပှၤတထံၣ်နၤဘၣ်. ပှၤကထံၣ်ကစၢ်ခရံာ်လၢနတၢ်အိၣ်မူအပူၤအဂီၢ်န့ၣ် နကဘၣ်မၤနၢၤမုၣ်ကီၤလံၢ်မး. အဃိဒီးတနံၤညါအံၤ လၢကစၢ်ယွၤအတၢ်တိာ်လၢပဂီၢ်အိၣ်ဝဲဒၣ် ယဲၢ်မံၤ, ယဲၢ်မံၤအကျါမးလၢတၢ်လီၤဂာ်ဒီးခရံာ်, တၢ်လီၤဂာ်ဒီးခရံာ်ဖးလီၤအိၣ်အါမံၤအကျါမး တမံၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ဒုးလီၤဂာ်ပှၤဒီးခရံာ်, ပှၤကထံၣ်ခရံာ်လၢပတၢ်အိၣ်မူအဂီၢ်အဃိသတးဒီး တနံၤညါအံၤ သုတဟးဂီၤ, သးသုတဟးဂီၤလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဃိတဂ့ၤ. ပကမၤနၢၤတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်န့ၣ် တၢ်စုကဝဲၤအလၢအပှဲၤကစၢ်ယွၤဟ့ၣ်ဃာ်ပှၤဝံၤလံ. က့ၤဖးကွၢ် အ့းဖ့းစူး အဆၢဒိၣ် 6 အဆၢဖိ 12 လၢ 14 လီၤတံၢ်လီၤဆဲးဘီဒီး ကၤထီၣ်ကွၢ်, ကၤထီၣ်ကွၢ်ဝံၤဘီဒီး ဃ့ဘါထုကဖၣ်ကွၢ်တၢ်, နကသ့ၣ်ညါတၢ်လီၤဆီ မ့ၢ်တၢ်ဟ့ၣ်ခီဟ့ၣ်နီၤလီၤပသးတစဲးတမှဲးလၢမုၢ်ဂီၤနၣ်ရံၣ်အံၤလီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.